ခါ ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ပုၢ်ဖိဝဲၢ်ဖိမုၢ်အဖါတံၢ်ဖံဖု ဒီးမုၢ်တကိးကိးဂၤဒဲးနီၤ. တဂီၤညါထံၣ်ဘၣ်တကိးဒီး နကၠီပိၢ် ဒီးယနီၢ်မုၢ် လၢယပုၢ်ဒ့ဆီဆံး ဒီးယလူၢ်ဖံၣ်နီၤ ပုၢ်ဖိနီၤ. မ့ၢ်ယလူၢ်ဖံၣ် အဝဲကဲခ့မလၤကစၢ်နီၤ ပုၢ်ဖိနီၤ. အမ့ၢ်လၢယပုၢ်ဒ့ဆီဆံး ဟဲလၢလၢလီၢ်ခံ တဂီၤညါအံၤ ပုၢ်ဖိဝဲၢ်ဖိနီၤ တဂီၤညါအံၤ ကၠီပိၢ်ကဟးဂီၤ ပုၢ်ဖိဝဲၢ်ဖိလၢခွဲညၣ်နီၤ ပုၢ်ဖိနီၤ. လၢညါတဘျီန့ၣ် ဟဲခွဲညၣ်နီၤ ပုၢ်ဖိနီၤ. ဘၣ်ညၣ်ယံၤနီၤ ပုၢ်ဖိနီၤ ခွဲအီၣ်ခွဲအီၣ်ညၣ်ဘၣ်ယံၤနီၤ. တၢ်တဘျီဟဲစၢကွၢ်ထံၣ်နီၤ ပုၢ်ဖိနီၤ ဘၣ်တဘၣ်တဲတဘၣ်ဘၣ်နီၤ နစံနစံတဲတဘၣ်ဘၣ်နီၤ ပုၢ်ဖိနီၤ. တၢ်တဘျီဟဲဂီၤနီၢ်မုၢ် နီၢ်မုၢ်ဘၣ်ဒီးခွဲညၣ်နီၤ နီၢ်မုၢ်တခွဲညၣ်နီတဘျီဘၣ်. ခွဲညၣ်နီတဘျီ ခွဲညၣ်တချုးဘၣ်ယံၤနီၤ မၤလၢစံာ်ပျီတဘ့ၣ်န့ၣ်ဘၣ် တဘျီသီယံၤနီၤ ပုၢ်ဖိနီၤ ကွၢ်ဘၣ်တကိးနီၤ. နစံနစံဘၣ်တဲတဘၣ်ဘၣ်နီၤ ပုၢ်ဖိနီၤ တၢ်ခါဒ်ကၠီပိၢ်တဲပၠးတဘၣ်ဘၣ်နီၤ ဘၣ်စၢကွၢ် စၢကွၢ်န့ၣ်ဘၣ်သ့ၣ်ညါနီၤ. လၢန့ၣ်ပုၢ်ဒ့ဆီဆံးလၢလီၢ်ခံမး တခွဲညၣ်လၢတုၤမ့ၢ်ကျိနီၤ ပုၢ်ဖိနီၤ လၢတခိးကျိယံၤလီၤ ပုၢ်ဖိ ခိးသၣ်ဂၤသၣ်အိၣ်ဒီး ကိးကးသၣ်လံ ကၠီပိၢ်ထံၣ်ကိးကး မၤကိးကးသၣ်နီၤ ကၠီပိၢ်ထံၣ်ကိးကးသၣ်လံ မၤအီၣ်ကိးကးသၣ်နီၤ ပုၢ်ဖိနီၤ အဝံၣ်တပှၢ် ပုၢ်ဖိ ကိးကးသၣ်မ့ၢ်ဝံၣ်တပှၢ် လၢန့ၣ် ပုၢ်ဖိဖိ လၢန့ၣ် ပုၢ်ဒ့ဆီဆံးလၢလီၢ်ခံ ပုၢ်ဒ့ဆီဆံးလၢလီၢ်ခံနီၤ ပုၢ်ဖိနီၤ ကနၤနီၤ ပုၢ်ဖိ မ့ၢ်သၣ်ဒၣ် တဖံသၣ်မံဒံး ပုၢ်ဖိလၢတဖံသၣ်လဲၣ် အသၣ်ဖးအါယၤ သၣ်မံဝီပာ် ကဲ ကၠီပိၢ်နအီၣ်န့ၣ်လီၤ နအီၣ်ကနၤလီၤ နအီၣ်ကွၢ် ကၠီပိၢ်စၢကွၢ်န့ၣ် ပုၢ်ဖိနီၤ ပုၢ်ဖိဖိ ကမုၢ်ဆ့ကတၢၢ်ဆ့ဝါဝံၣ်နီၤ ပုၢ်ဖိနီၤ အံၤနကွၢ်လၢမူခိၣ်စူၤ ဒီနံၤဒီနၤမး စ့မးလၢပုၢ်ဖိလဲၣ် အဆၢလၢာ်ဒၣ် အမ့မံလၢ ကစၢၢ်ခိၣ်န့ၣ်မံယဲလံ အသၣ်လီၤတဲာ် အီၣ်ဒီး အဝံၣ်မးနီၤ ဝံၣ်ဒီးမူဒ် ကနၣ်ကနၣ် ကစဲးလီၤ မၤကိးကးသၣ်လီၤ ပုၢ်ဖိ နီၤ ပုၢ်ဖိနီၤ ကလဲၤခွဲညၣ်နီၤ ခွဲညၣ်ဝံၤ ကလဲၤဃုဝဲတၢ်ဒိးတၢ်လီၢ်နီၤ ပုၢ်ဖိဖိနီၤ ယနစံနစံတဲတဘၣ်ဘၣ် ပုၢ်ဖိဖိ လဲၤ ဘၣ်ကီလဲၤလီၤ ပုၢ်ဖိလၢကၠီပိၢ်အံၤဒိကွၢ်လဲၣ် ဒွဲၣ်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 ဘျ့ဘျီလီၤ ဒွဲၣ်ဘျ့ဘျီလီၤ ယပုၢ်ဖိဖိလဲၣ် ကွၢ်ပုၢ်ဖိလဲၣ် နီၤ ပုၢ်ဖိနီၤ နကွၢ်လဲၣ် ဒွဲၣ်ဘျ့ဘျီလီၤနီၤ ကၠီပိၢ်တထံၣ်နီတဘျီဘၣ် ကၠီပိၢ်ထံၣ်ခါအံၤနီၤ ပုၢ်ဖိနီၤ အဝဲလီၢ်ဘ့ၣ်ဒီး ပုၢ်ဖိဖိ ယိၤကိးဝဲလီၢ်ခၣ်နီၤ ပုၢ်ဖိနီၤ ကိးကးသၣ်ဒီးဒူၣ်မးလဲၣ် ပုၢ်ဖိဖိ တၢ်ကလၢကနၣ် ကဒဲးကိးကးသၣ်တကၠိၢ်နီၤ ပုၢ်နီၤ ကဒဲးကိးကးသၣ်မ့ၢ်မး ကလဲၤခွဲညၣ်နီၤ ပုၢ်နီၤ ကလဲၤခွဲညၣ် ကွၢ်ဝဲတကိးလၢခွဲညၣ်ထံလီၤ ပုၢ်ဖိဖိ ဒဲးကိးကးသၣ်ဝံၤလံနီၤ ပုၢ်ဖိနီၤ ခွဲဝဲညၣ်နီၤ ပုၢ်ဖိဖိ ပုၢ်ဖိဖိ ဟဲတုၤလံနီၤ ဟဲတုၤလၢတမ့ၢ်ကျိလံ တမ့ၢ်ကျိလံန့ၣ်နီၤ ကခွဲညၣ်ဝဲအံၤလီၤ ထံထီၣ်စ့ၢ်န့ၣ်နီၤ ထံထီၣ်စ့ၢ် ပလဲၤခွဲတၢ်ဖီလာ်ဧၢ ခွဲတၢ်ဖီလာ်နီၤ ပုၢ်ဖိဖိလဲၣ် ကၠီပိၢ်ကလဲၤခွဲလၢတၢ်ဖီလာ်ကဲလီၤ ပုၢ်ဖိနီၤ ထံလီၤသ့တဆံးဘၣ် ထံလီၤသ့ ထံလီၤသ့လၢအဒု ထံဒုညါနီၤ ထံဒုညါထံဝီလၢလီၤ တဲတဘၣ်ဘၣ် ပုၢ်ဖိဖိ မၤခိၣ်ဆံၣ်ယဲၢ် နစ့နစ့တဲတဘၣ်ဘၣ်နီၤ ပုၢ်ဖိနီၤ ကွၢ်ဘၣ်ဘၢဘၢနီၤ ပုၢ်ဖိနီၤ တခွဲအီၣ်ညၣ်ဒ်ကဲအံၤနီၤ ဘၣ်ကိးဘျီအီၣ်ယံၤဘၣ်ကိးဒီးအီၣ်နီၤ လဲၤလီၤ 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 လဲၤမၤန့ၣ် တၢ်ပာ်ဘၣ်လၢ ထီၣ်ကလဲာ်, ထီၣ်ကလဲာ်မူခိၣ်ဆံၣ်လၢထီၣ်ကလဲာ်ဘံၣ်ဒီးလီၤမၢ်လၢမနုၤ, မူခိၣ်ဆံၣ်လၢထီၣ်ကလဲာ် မၤအဆၣ်ထီၣ်ကလဲာ်နီၤ ပုၢ်ဝဲၢ်နီၤ, ထီၣ်ကလဲာ်ဒီး နဖုၣ်ကဲဒီဒူၣ်ဧါ. ကဲ ထီၣ်ကလဲာ် ဝဲဒ့နီၤ ပုၢ်ဝဲၢ်နီၤ, ဝဲဒ့ဘၣ်ယၤ, ထံၣ်ကုန့ၣ်, ထံၣ်ကုလၢပှၤငဲန့ၣ်, ထံၣ်ဝဲဒ့, ထံၣ်ဝဲဒ့, ထီၣ်ကလဲာ်ထံၣ်ဝဲဒ့နီၤ ပုၢ်ဝဲၢ်နီၤ. ဘၣ်လံ ဘၣ်လံ ပုၢ်ဝဲၢ်ဖိ, မၤတခွဲးဆၣ်လီၤ, တခွဲးဆၣ်လံ မၤဆၣ်လီၤ ပုၢ်ဝဲၢ်ဖိ, ပျဲၢ်န့ၣ်, ထီၣ်တခွဲးဘိဧါ, ယၤ ပုၢ်ဝဲၢ်ဖိ တခွဲးတဘိဒီး, အဘိခုၣ်တလၢနီၤ ပုၢ်ဝဲၢ်နီၤ ခီလံလၢပှၤထီတဘိ, မ့ၢ်န့ၣ်သုတၢ်တဘၣ်နီၤ နီၢ်ကီၢ်န့ၣ် ဘၣ်ဖၠးလံဟီ, ဘၣ်ဖၠးအခိၣ်န့ၣ် နဒုးကၢန့ၣ်, ဘၣ်လံဧါ, ဘျါ, ဘျါလံနီၤ ပုၢ်ဝဲၢ်နီၤ ဘၣ်လံနီၤ. ပုၢ်ဝဲၢ်ဖိ တခွဲးဆၣ် တခွဲးဆၣ် ထီၣ်ကလဲာ်နီၤ ထီၣ်မၤဆၣ်လီၤ, သ့ၣ်ညါဘၣ် ပှၤကညီဘၣ်ကလီၤဘီၣ်အၢတဲတဘၣ်မး အဝဲ ကၠီပိၢ်လဲၣ် ပုၢ်ဒဲဆီဆံးလဲၣ် လၢဖံးဒံး ထမဒါနီၤ တၢ်ပှၤကညီလၢပျၢၤလၢတၢ်ခါထီၣ်ကလဲာ်, တခွဲးဆၣ်နီၤ ပုၢ်နီၤ ပှၤကညီအီၣ်တမ့ၢ်ဘၣ်နီၤ မၤတခွဲးနီၤ ညါနီၤ, လၢခွဲး လၢခွဲးဝဲကဲ မၤဘူးဒိၣ်ဘၣ်နီၤ, မၤဘူး ဘၣ်ဒၣ်လီၤဒိၣ်ဒိၣ်အဆံးဆံး. လၢ လၢ စၢကွၢ်ဒံး, ဘၣ်တဘၣ်တဲတဘၣ်ဘၣ် ပုၢ်ဝဲၢ်ဖိ, မၤမၤဘၣ်ဖဲဒံး, ကွၢ်ဘၣ်တကိး ကွၢ်ဘၣ်တကိး ပုၢ်ဝဲၢ်ဖိ, ယၤယၤဖးန့ၣ်နီၤ, မ့ၢ်ဖးန့ၣ်တဘၣ်ဘၣ်, လီၤဖးယီၤဘၣ်လဲၣ်, ပုၢ်ဝဲၢ်ဖိ နကွၢ်ဒ်ဖးယီၤဘၣ်နီၤ, နဟဲတၢ်က့ၤကါဒ် ဘၣ် ပအိၣ်နီၤ အကိးဝဲတဆိဖိနီၤ တဆိဖိနီၤ ပအိၣ်နီၤ. ခွဲးတအံၣ်ထုးလၢနီတဘျီ မ့ၢ်သးဆံၣ်အအံၣ်ထုးလံ. ပှၤဖိဖိဖိ ဆ့ၣ်နီၤခွဲးတၢ်တကၠိၢ်နီၤ ပအိၣ်နီၤ, ညါတအံၣ်ဒီး အံၣ်လၢဆီၣ်အီၤ ပအိၣ်နီၤ, ကကၠိလီၤတၢ်လီၢ်ကၠိနီၤ ပအိၣ်နီၤ, ဝဲ နေရာမကောင်း နေရာပြောင်းနီၤ ပအိၣ်နီၤ. ပှၤတခွါတအ့ၣ်ဘၣ် မၤထံဒူဒူဃီသ့ၣ်ညါနီၤ. ခါဆၢ ခါဆၢ, ပအိၣ်ဖိနီၤ, နီၢ်မုၢ်တဲပျးနီၤ တၢ်ခါအံၤနီၤ ဖီဝဲတလးတကးပီၤနီၤ, ဝံၤပှၢ်နီၤ ပအိၣ်နီၤ, မၤလၢနဖီတကးပီၤန့ၣ် နမၤမၤတၢ်နုၤစံနီၤ ပအိၣ်နီၤ, တၢ်နုၤစံမ့ၢ်တၢ်နီၢ်ခိ တဲကမၣ်ပအိၣ်ဖိ, တၢ်နီၢ်ခိယဲဒၣ်, ယုၢ်, ဆီမံၤ, တမ့ၢ်ဘၣ်ထိၣ်နီၤ ပအိၣ်ဖိနီၤ ဖီဝဲ, ဖးန့ၣ်, ပဝဲလၢကၠီဖိတဲပျးလၢနထံလီၤလံကလီၤ. ပှၤတနံၤညါ ခွဲးညါ, ညါတအံၤကလဲၣ်ပအိၣ်ဖိ, ပျးဘၣ်တဘၣ်မးပအိၣ်ဖိနီၤ, မ့ၢ်ထံလီၤသ့ဧါ မ့ၢ်မူခိၣ်စူၤထံဒုးတဲတဘၣ်ဘၣ်ပအိၣ်ဖိ, အခီကွၢ်တကၠိၢ်နီၤပအိၣ်နီၤ, အဝဲ ဘၣ်တဘၣ်တဲတဘၣ်မးနီၤ, နစံးနစံးတဲတဘၣ်မးနီၤပအိၣ်နီၤ, ကွၢ်ဘၣ်တကိးကဘၢဘၢနီၤပအိၣ်နီၤ. ပအိၣ်ဖိ, တနံၤညါခွဲးညါ တၢ်လီၤဆီအိၣ်တမံၤ ကလဲၣ်တဲတဘၣ်ဘၣ်နီၤ, ညီဒါနီၤ, ခွဲးညါညါတအံၤ ခွဲးလီၤအီၣ်မး, ဆွဲမ့ၢ်အံၤနီၤ ဆွဲအံၤ, ထုးန့ၢ်ဘၣ် ထုးဘူးတၢ်ဘၣ်, အလီၤဆီကလဲၣ်ဂၤန့ၣ် မ့ၢ်ပိာ်ခွါသၢဂၤ ပိာ်မုၣ်ပှၤတဂၤတဲကန့ၣ် တဲတဘၣ်ဘၣ်, ခွဲးညါလီၤဆီညါ, ညါတအံၤတခွဲးဒီးပအိၣ်ဖိ, မၤဘၣ်ဘၣ်နီၤပအိၣ်နီၤ ဟးခွဲးယါအံၤဒီးမၤဘၣ်ဘၣ် ပှၤကိးထံဒီးအီၣ်ဝဲ ပှၤကိးထံဒီးအီၣ်ဝဲနီၤပအိၣ်နီၤ. နပအိၣ်ဖိ လၢကွၢ်ဘၣ်တကိးလၢန့ၣ် လၢပုၢ်ဒီးနီၢ်မုၣ်န့ၣ် ပှၤပူဖိပှၤတနံၤညါတဘၣ်ဒီးခွဲးဘၣ်ဒီး တအ့ၣ်ချုးဘၣ် လိၣ်လၢမုၢ်နၤ မူခိၣ်စူၤဘၣ်ဒီး ထံဒုးဒိၣ်ထီၣ်ဘၣ်ဒီး အဝဲတလီၤဆီယဲဘၣ်လဲၣ်, တအ့ၣ်ထုးနီတဖဲယဲဘၣ်, ဝဲ တခွဲးဆၣ်ဒီးအိၣ်လီၤလီၤ, လိၣ်လၢထံဒုးဒိၣ်နီၤ, ထံဒုးဒိၣ်က့ၤ ဘၣ်ဒီးမူခိၣ်စူၤယံၤ ညၣ်တထီၣ်အါယဲဘၣ်ဘၣ်ဒီး ပှၤတခွဲးဘၣ်အ့ၣ်လဲၣ်, လၢမဟါတခီ ယဒ့ဖိဒီးယတံၤဟဲတခွဲးအီၣ် အခွဲးညၣ်န့ၢ်ပၠးညၣ်ကိၢ်ဖးဒိၣ်နီၤ, ယဘၣ်သးတခွဲးဝၣ်တၢ် ယီၤပၠးတခွဲးခံဘိညါနီၤ, ယမိၣ်သးထံၣ်လၢအ့ၣ်ထုးနီၤ မ်ယထံၣ်ဘၣ်ဘၣ်စ့, ယအိၣ်ခိးလဲၤလိာ်, ခိးကွၢ်တကီဒီးကွၢ်ဒ်နီၤ ဘျးလံဘၣ်လံ, နတၢ်ဒ် အါ တခွဲးဘျးလံမး, ဘျးလံ ဘျးလံ, အါ ပုၢ်ဖိဖိ မၤတဘၣ်ဘၣ်နီၤ, ဟဲခွဲးညၣ်ဒီးတဘၣ်ဒီး ပုၢ်ဖိဖိ, တနၢစံးဘၣ်နီၤ ပုၢ်ဖိနီၤ, ပှၤဟဲခွဲးဒီး ပှၤဖးယံာ်လံနီၤ ပုၢ်ဖိနီၤ ဟဲလၢမုၢ်ဂီၤလံဒီး, အခါဒံးမၤတဘၣ်ဘၣ်က့ၤလီၤနီၤ ပုၢ်ဖိနီၤ က့ၤက့ၤလၢဒဲလီၤ, ပှၤက့ၤလၢကျဲလဲၣ် က့ၤဃုပၠးတၢ်ဒိးတၢ်လၣ်နီၤ ပုၢ်ဖိနီၤ, က့ၤဃုအီၣ်တၢ်ဒိးတၢ်လၣ် ညီကတၢၢ်လီၤ, အမ့ၢ်ညၣ်ခါဒ်နခွဲးအကီမး ပုၢ်ဖိဖိ တဲတဘၣ်နီၤ ပှၤဟဲ ပဟဲဃုပှၤစၢၤဒိဂၤယတဲတဘၣ်မး ပုၢ်ဖိနီၤ, ယမ့ၢ်ကွၢ်ဒီးယနီၢ်ခွဲးဒၣ်, တခွဲးဘူးတၢ်လၢ ထံၣ်ဒီးကွၢ်, အကတၢၢ်တသ့ဝံၤဒီး, တဲဖံဂၤနီၤ တမ့ၢ်နီၤ ဖီမံဖံနီၤ, တၢ်အတလၢဒိၣ်မးကွၢ်ယဒီး ဘူးတၢ်လၢသ့ဝံၤ, ပုၢ်ဖိဖိနီၤ ကွၢ်ဘၣ်တကိးလၢက့ၤဒံးတၢ်ဒိးတၢ်လၣ်နီၤ ပုၢ်ဖိနီၤ, ကဲယၤနီၤ, မၤတဘၣ်ဘၣ်တနံၤညါဒ် နဒ့ဖိဆိကမိၣ်လၢကမၤဖးန့ၣ်ဒီး တကဲထီၣ်ဒီး, ကဲထီၣ်လၢၤဘၣ်, ကဲနီၤ, ကဲနီၤဒါ ကဲယၤ, ပုၢ်ဖိက့ၤကွၢ်, က့ၤကွၢ်ဒၣ်လၢဃုအတၢ်ဒိးတၢ်လၣ် ပုၢ်ဖိဖိ, တၢ်ဒိးတၢ်လၣ်လံဖးန့ၣ်ဖးန့ၣ်နီၤ ပုၢ်ဖိနီၤ အမၤတၢ်ဒိးတၢ်လၣ်ဒ်, တနံၤတနံၤစံးဘၣ် ပၢ်က့ၤလီၤ, နတဲနဆိကမိၣ်တနံၤညါနကမၤလၢဖးန့ၣ်လီၤ, ကမၤဖးန့ၣ်ဒီး အဲ စံ ဘၣ်လၢမိၢ်န့ၣ်ဒ်, ဘၣ်လၢမိၢ်န့ၣ်ဒ် ဘၣ်လၢမိၢ်န့ၣ်တဂၤဒ် ကဲလၢမိၢ်န့ၣ်န့ၣ်, ပုၢ်ဖိဖိလဲၣ် ယနီၢ်မုၣ်ကဒဲး, တၢ်သၣ်ဂၤ တၢ်သၣ်ဂၤကစၢ်မဲာ်လီၤနီၤ တၢ်မဆါနီၤ ပုၢ်ဖိလဲၣ်, ဒ်ဒီး ဒ် ကကၠီ, မ့ၢ်သၣ်လဲၣ်, တကီဃီ တကီဃီသၣ် ပုၢ်ဖိဖိ, တဲမ့ၢ်ဒိၣ်ကဲး အဝဲနတဲ, နတဲမ့ၢ်ဒိၣ်အမးန့ၣ်, တၢ်ခါမနုၤသၣ်လဲၣ်, သၣ်ခါကအီၣ်န့ၢ်ဘၣ်မး, မၤသၣ်သၣ်ခါဒ်အီၣ်ဒီးတၢ်, သၣ်သၣ်ခါ, ဒီးတၢ်ဒဲးမ့ၢ်လီၤလၢခွါမုၣ် အိၣ်တဖျၢၣ်လဲၣ်, အိၣ်တခံလၢန့ၣ်, ဆံးလီၤမး. တဲပုၢ်ဖိဖိ တဖိဒံးဘၣ်တၢ်ဒိးခဲနီၤ, ကိးမံဒီး မ့ၢ်ဧါ, ကိးမံဒီး, ပုၢ်ဖိအံၤ တကိးမံဒီးလၢပုၢ်ဖိဖိ, ကဒံးတကိးမံဒီးနီၤ, က့ၤမၤအီၣ်လၢဒဲနီၤ ပုၢ်နီၤ က့ၤမၤလၢဒဲ, အံၤ ကၠီပိၢ်ကတ့အီၣ်သီနီၤ, ဘၣ်ချီအီၣ်တမ့ၢ်ဘၣ် ပုၢ်ဖိတဘျီ ချီအီၣ်တမ့ၢ်ဘၣ်နီၤ ချီအီၣ်မးမးဒီးပှၤ, ကတ့အီၣ်သီနီၤ ပုၢ်ဖိနီၤ ကွၢ်ဘၣ်တကိးနီၤ, မၤဖုဖုနီၤ, ကဒုးတၢ်ဒိးခါမံၤ ခါမံၤ ခါမံၤ, မၤဘၣ်ဘၣ်ပုၢ်ဖိ, ဃု ဟဲဃု တၢ်န့ၣ်စံး တနံၤတၢ်န့ၣ်စံး ဘၣ်မၤဝဲတဂၤ, မၤတၢ်ဒိး မၤတၢ်ဒိးပုၢ်ဖိဖိ, တကိးမံဒီးဒိၣ်မးဟဲဒံး, ပာ်တခွဲခါ ခွဲးညါတဘၣ်ဘၣ် ယတၢ်ဝဲတခွဲခဲလၢာ် ပုၢ်ဖိဖိ, ခွဲးတအ့ၣ်ဘၣ်ယဲဒ် တခွဲးမးတလီၤကီလၢၤဘၣ် ပုၢ်ဖိဖိဧၢ. ကဒံးအီၣ်ဝဲဖးခဲဒီးနီၤ ပုၢ်ဖိနီၤ ဖးခဲဒီး, လၢန့ၣ်မ့ၢ်အိၣ်တဘျီကၠီထံလၢန့ၣ်, လၢန့ၣ်ဟီ, လဲၤကံၣ်အီၤလီၤဖးခဲဒီး, အဆၢမး, တဲလၢ, ဆၢတပှၢ်တၢၢ် ထံကူကွ့ ထံကူကွ့လၢ ထံကူကွ့လၢ ပုၢ်ဖိဖိလဲၣ်, အံၤ ပုၢ်ဖိဖိလဲၣ်, ကီၢ်ချၢနီၤ, ကီၢ်ချၢဘၣ်လၢထံကူကွ့လၢဒီဒူၣ်အံၤ လၢမၤဒီဒူၣ်မးပုၢ်ဖိ, မၤလၢတၢ်စူၤခါဒီး, နလုဃ့သ့ဘၣ် နမၤလုဃ့တၢ်ယီၤခါလၢပုၢ်ဖိဖိ, ဘၣ်လိာ်သး, အကဲကသံၣ်မ့ၢ်ဧါဒ်, ကဲကသံၣ်ဖးဒိၣ်နီၤ, အဝဲ, ယထံၣ်သရၣ်မုၣ်န့ၣ် အကဘုန့ၣ် အီၣ်ဂ့ၤ, ထံဖိကွ့လီၤ. အပူၤလၢပှၤခဲဒီးလၢ ကူဖိပှၤခဲတခါအံၤ ပှၤခဲဒီးတခါအံၤ ပှၤဟဲဒ့ၣ်အီၣ်ယံၤနီၤ ပူၤန့ၣ် ပတၢ်ကံၢ်တုၤလံ, မ့ၢ်ပှၤဟဲဒ့ၣ်အီၣ်မ့ၢ်အခါအီၣ်တဲတဘၣ်ဘၣ် ပူၤဖိ, အလူၤဖံန့ၣ်ကွၢ်အခါအီၣ်ဧါ. ယကွၢ်ဘၣ်လီၤဒုး ဘၣ်ဒီးအခါဒုး အီၣ်ဝဲ ဒ်ဘိန့ၣ် ပှၤခဲဒီး က့ၤဒုးတၢ်ဒီးတခါမံၤ တခါမံၤ တခါမံၤန့ၣ် ပူၤနီၤ ကတ့အီၤလၢဒ်န့ၣ် လၢဒဲန့ၣ် ပူၤနီၤ, ပှၤတဲကမၤလၢဟံၣ်လဲၤလဲၤ တၢ်ဒုးဆၢညါတဘၣ်ဘၣ် ဘၣ်လၢတ့လၢဟံၣ်ဒံး ဖးခဲ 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 လဲၤဖုဖိဖိဖိ ကပိၢ်တဲပၠးလဲၣ် ဖးခဲတခါအံၤန့ၣ် လၢယိၤနီၤ, ဖးတမျၢၢ်, ဖးတမျၢၢ် ယိၤတဲဝဲဒၣ်နီၤ ကနၣ်ကွၢ်နီၤ ဖုဖိနီၤ ကၠီဖိတဲပၠးလဲၣ်, กินผักตำลึง คิดถึงแต่เธอ နီၤ, အခီပညီဒ်လဲၣ်, နအီၣ်ဖးခဲဒီးန့ၣ် กินผักตำลึง คิดถึงแต่เธอ အီၣ်ဖးခဲဒီးနီၣ်သိၣ်နၤလီၤ, လူၤဖံတဲတၢ်ဘၣ်န့ၣ်, နာ်က့အပူၤဖိဖိ မူခိၣ်စူၤယဟးလၢယံၤယံၤဒီး ဟးဘုၣ်ဘၣ်နီၤ တၢ်စူၤဒိၣ်ယံၤ, လၢန့ၣ်ဘိလံ, ကၠီဖိလၢန့ၣ်ဘိလံ, လၢန့ၣ် ပလၢကုလၢန့ၣ် တဖၣ်လၢန့ၣ်, န့ၣ် တၢ်မ့ၢ်တစူၤဘၣ်ဒီး ပကလဲၤဟးဝဲလၢ ကဲခိၣ်ကဲကျါ, ပဝဲဒၣ်ယလူၤဖံကၠီစိလံနီၤ ပှၤ ကနၣ်ဃုာ်ဒီးကလုၢ်လၢအမုၢ်ပှၢ်ဖျါလံနီၤ, အမုၢ်ပှၢ်တဖျါဘၣ် အမုၢ်ပှၢ်ဖျါလံ ဒိပိာ်ခွါကနၣ်နကွၢ်လဲၣ်, အဖျဲၣ်အံၤ ဖျဲၣ်အံၤ, ယူၢ်အီၣ်ဒၣ်, ပူယူၢ်အီၣ်ပဲာ်, ဒီးနမ့ၢ်ဟဲဒိးဒၣ်, မ့ၢ်ဟဲဒိးဒီးအီၣ်ဘၣ်ဒီး, အီၣ်တၢ်သီသီဒီးပူဖိ, တၢ်စူၤယဲဝဲ, ဘၣ်နံၤနံၤဟး ဘၣ်နံၤနံၤဟးထီၣ်ဘၣ်, တၢ်စူၤယဲဟးထီၣ်ကျီဘၣ်နီၤ, တၢ်စူၤယဲဟးထီၣ်ကျီဘၣ်, မ့ၢ်အံၤလၢပူဖိဖိ, အီၣ်ဒၣ်အံၤသီသီမး, မ့ၢ်ဒိးဒုးဘၣ်နီၤ ပူဖိဖိ ဘၣ်ဒိးလၢအဝဲတၢ်ယီၤ, ဘၣ်ဒိးတၢ်ယီၤနီၤ, ဒ်သိးလၢတၢ်တစူၤဘၣ်န့ၣ်, မ့ၢ်ဒိးဒုးကဘၣ်, ကဲ က့ၤလံ, က့ၤဒီးလၢနီၤ, က့ၤအီၣ်က့ၤဃုစီၤ က့ၤစံးပၠးတၢ်ဒီးတၢ်လၣ်, တၢ်လီၤကၠိလီၤကၠီဘၣ်, အဝဲတၢ်နစံးဒုး, အဝဲန့ၢ်ဘၣ်နီၤ, တၢ်နစံးန့ၢ်ဘၣ်နီၤ ပူဖိဖိနီၤ ဝံသးစူၤနမၤတဘၣ်ဘၣ်, ဆိကမိၣ်လၢကၠီပိၢ်ကမၤဖးန့ၣ်ဒီး တန့ၢ်ဖးန့ၣ်ဒီး ပူဖိဖိ ဝဲ ဘိလဖံ, ယဲတၢ်လီၢ်ခံဂၤပိာ်မုၣ် ပလဲၤဝံသးမုၣ်လဲၣ်လဖံ, ယနီၢ်မုၢ်ထံၣ်မဲာ်ပဲညါဝဲ, အဲ နီၢ်မုၢ်, မ့ၢ် မ့ၢ်လဖံ, ဖးခဲဒီးန့ၣ်, ဖးတမျၢၢ် ဖးတမျၢၢ်အိၣ်ဖျဲၣ်လဖံ, လၢတၢ်ပူၤန့ၣ်, နဝါသ့ဧါ, နလဲၤဝါသ့ဒီး နပုၢ်ဒ့ဝါသ့ဘၣ် နပုၢ်ဒ့ဘၣ်အိၣ်ခိးဘၣ်အံၤလီၤ, ထီၣ်သ့ဧါလဖံ. ထီၣ်လၢဒ်ချံဘၣ်ကွၢ်ဒ်ဝံၤမ့ၢ်, ပူဖိပူဖိ, တနံၤညါဒီး ယသရၣ်ဖးဒိၣ်တဟဲဘၣ်နီၤ, သရၣ်ဖးဒိၣ် အိၣ်ခိးဒဲးနီၤပူနီၤ, မုၢ်ဟါဒီး ဘၣ်လဲၤတၢ်အိၣ်နီၤပူနီၤ သရၣ်ဖးဒိၣ်ဘၣ်, မၤဘၣ်တနံၤညါဟဲဘၣ်တကိးလွံၢ်ဂၤလၢပူဖိ, နီၢ်ကီၢ်န့ၣ် ဘၣ်ဟဲယဲၢ်ဂၤနီၤ သရၣ်ဖးဒိၣ်တချုးဒီး သရၣ်ဖးဒိၣ်ဆီလီၤအဲၣ်ပာ်နီၤ လူဖံနီၤ ပူဖိနီၤ, တနံၤဒ့အီၣ် ဒ့ဒ်ပူဖိဖိ ပှၤထီၣ်ဒီး ဒ်ချံဘၣ်ကွၢ်ဒ်လၢအါတၢ်မး အိၣ်ခိးဘၣ်နီၤ, ကမျၢၢ်ကစၢ်အိၣ်ခိးဘၣ်နီၤ, ပှၤခဲဒီးလၢဒီဒူၣ်ဘၣ်လဲၣ်, ပူဖိပူဖိ, အံၤဒ့အီၣ်တၢ်ဒီးတၢ်လၣ်ဝံၤလံနီၤ, က့ၤလၢန့ၣ် က့ၤလၢစံာ်ပျီ က့ၤကွၢ်လၢဘၢထံပူဖိဖိ, ဘၣ်ခွဲးညၣ်တဘၣ်ဘၣ် က့ၤကွၢ်ဘၢန့ၣ်ပူဖိနီၤ, ကဘၣ်ဂၤညၣ်ဖိပျံၤ ကဘၣ်ကျီညၣ်ပူၤပူၤတဲတဘၣ်ဘၣ်ပူဖိဖိ, က့ၤကွၢ် က့ၤကွၢ် ကွၢ်ဘၣ်တကိးလၢစံာ်ပျီထံလီၤပူဖိဖိနီၤ, ကဲက့ၤလီၤ. ပူဖိဖိ, တၢ်အံၤဒီးဟဲက့ၤတုၤလၢ စံာ်လံပူဖိဖိ, ကွၢ်ဘၣ်တကိးလၢကွၢ်ဘၢထံနီၤ, ဖးခဲဒီးခါကီး, ယမၤလၢဖးခဲဒီးခါ, နီၢ်ယမၤလၢတၢ်, ပှၤခွဲးညါတဘၣ်ဝဲ တခွဲးတၢ်ဝဲညါ, ညါအံၤလၢ ပှၤခဲဒီးဒီဒူၣ်ဘၣ်, နီၢ်နီၢ်, ပူဖိလၢပှၤခဲဒီးလဲၣ်, ဒီးပူဖိပှၤခဲဒီးဒီဒူၣ်ဖိဖိ, တၢ်ကမၤလၢလၢ်စးစးလီၤ, နီၢ်လၢပှၤခဲဒီးလၢယံာ်မးလီၤ, ပှၤခဲဒီးလၢယံာ်, ယမၤဘၣ်မး, ယက့ၤအီၣ်ခီၣ်ပာ်စၢၤလၢဒဲပူၤနီၤ, ပူဖိယနီၢ်မုၣ်က့ၤအီၣ်ခီၣ်ပာ်စၢၤလၢဒဲပူၤနီၤ, ဘၣ်မနုၤလဲၣ် မ့ၢ်ခီပာ်ဒုးခီလဲၣ်, မၤကဲၤမံနီၤပူၤနီၤ, ကၠီဖိလဲၤဒ့ဖုဒ့နီၤ, လဲၤကွၢ်, လဲၤကွၢ်ဘၢ, လဲၤကွၢ်ဘၢ နီၤ ပူဖိဖိ, ကွၢ်ဆူဘၢဖိဆ့ၣ်နီၤ, ဘၢဖိဆ့ၣ်ခဲလၢာ်ကၠီ ယဲၢ်ဖျၢၣ်နီၤ, ဘၢဖးဒိၣ်န့ၣ်တဖျၢၣ်နီၤ, ကွၢ်ဘၣ်တကိး, ကွၢ်တကိး, ကွၢ်တကိး, မ့ၢ်ကိၢ်လီၤမုၢ်နၤမ့ၢ်ညါကဲလီၤ, ညါဖိပျံၤလိမးဘၣ်, ဖိပျံၤတဘ့ၣ်လီၤဒီး, တၢ်လီၢ်က့ၤတဘ့ၣ်လီၤမးဘၣ်. ကွၢ်ယၤလၢဖျၢၣ်, ကွၢ်, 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 ညါဖိပျံၤကိးဘ့ၣ်ညါ, ဘၣ်, ဒီပုၢ်ဝဲၢ် ညါဖိပျံၤလဲၤလဲၤနီၤ, အဝဲကုတဖျၢၣ်နီၢ်မုၣ်က့ၤကၠီဒီပုၢ်ဝဲၢ်ဖိ, ဘၣ်, ဖုလီၤလၢ ဆ့ကၤဘၣ်လံဒီပုၢ်ဝဲၢ်နီၤ, ကဒီမူဒံၣ်ဒီဒူၣ်မးလဲၣ်, ကဒီမူဒံၣ်ထီၣ်ပျၢ်လီၤ, တၢ်လီၤပပုၢ်ဝဲၢ်ဖိ မူဒံၣ်ခါအံၤ, မူဒံၣ်နီၤပုၢ်ဝဲၢ်နီၤ, ကဒီမူဒံၣ်ဒီး မူဒံၣ်ပျၢ်လီၤဝဲနီၤပုၢ်ဝဲၢ်နီၤ, ကွၢ်တခီလၢညါဒီး ဘၣ်ဝဲဒၣ်, ဘၣ်ဖဲဘဲမး, ဖဲဘဲပုၢ်ဝဲၢ်ဖိ, လၢ ကွၢ်တခီလၢညါဒီး ထံဖးဆိဒီး အဘၣ်ဒီးသံလၢာ် တဲတဘၣ်ဘၣ် ပုၢ်ဝဲၢ်ဖိနီၤ, ထံလီၤဆူၣ်မးနီၤ, ဘၣ်မုၢ်ပုၢ်ဖိ တဒီဘ့ၣ်, မူဒံၣ်လီၤ, တဒီမူဒံၣ်ဒီးပျၢ်လီၤဝဲ, ညါဖိပျံၤဘၣ်မးန့ၣ်, ပှၤပယီၤလၢ်, ပှၤပယီၤလၢ်ဝံၣ်ခုၣ် ပုၢ်ဖိဝံၣ်တပှၢ်နီၤ လၢပယီၤန့ၣ်, ပယီၤလၢ်န့ၣ် ပုၢ်ဖိ တၢ်ဘ့ၣ်ဆံးဆံးဒီး မ့ၢ်တဘ့ၣ်တကံလၢဒီး, အယၤသံ ပုၢ်ဖိဖိ, တဒီ, နကွၢ်နီၤ တဒီမူဒံၣ်ယ ပျၢ်လီၤဝဲ ပုၢ်ဖိဖိ ဘ့ၣ်ဆံး, ဘ့ၣ်ဆံး, ပျၢ်လီၤဝဲ, ကွၢ်တၢ်လီၤဖုဘၣ်ဒီး တၢ်ဖံတၢ်ထံလီၤဆူၣ်မးအံၤဒ်ဘၣ်, ဘၣ်ညါဝဲဒိဘၣ်ယၤ, ကလဲၤဒီးညါဖးဒိၣ်တဘၣ်ကလဲၤ, ကလဲၤဒၣ် တဘ့ၣ်ယဲၢ်ခ့, ပုၢ်ဖိ, ပုၢ်ဖိလၢယဲၢ်ခ့လဲၣ် တဘ့ၣ်ယဲၢ်ခ့, ကွၢ်ဘၢဖိဆံးဝံၤလံနီၤ က့ၤကွၢ်လၢဘၢဖးဒိၣ်ဒ်နီၤ ပုၢ်ဖိ, ဘၣ်ညါဖးဒိၣ်တဘ့ၣ်ဒီး ဖးန့ၣ်ဒီး အပုၢ်နီၤ လဲၤလဲၤလဲၤ ဒီးပုၢ်ဝဲၢ်ဖိ ဘၢဖးဒိၣ်လၢအံၤ, ကွၢ်ဒၣ်နစံးကွၢ်ဒ် ကွၢ်ဒ်, ကွၢ်ဒ်နီၤ ပုၢ်ဝဲၢ်နီၤ, ကွၢ်ဒ်, ထံဖးယီၤမးန့ၣ် ပုၢ်ဝဲၢ်ဖိ ထံဖးယီၤန့ၣ်, ညါန့ၣ်ဘၣ်ဘၣ်ဧါ. ပုၢ်ဝဲၢ်ဖိ ဘၣ်လၢဆွဲဧါ, အဲ စ့, ဖဲဖးဆွဲဘ့ၣ်န့ၣ်, ဆွဲတဘ့ၣ်, တဘၣ်ဆွဲဒံး ဘၣ်အီၣ်ဆွဲဧါ ပုၢ်ဝဲၢ်ဖိ, ဆွဲတဘ့ၣ်ဒံး ပှၤက့ၤဟံးဒုးဖိခွါနီၤ, ခံဘ့ၣ်ညါဒၣ်, လဲၣ်, လီၤတဲာ်လံ, ဝံၤမဲာ် မ့ၢ်ဆွဲခံဘ့ၣ်, ညါဝီမဲာ်တဘိလီၤတဲာ်လၢတကျါနီၤ ပုၢ်ဝဲၢ်နီၤ, အမ့ၢ်လၢဆွဲခံဘ့ၣ်န့ၣ် ပုၢ်ဝဲၢ်ဖိ ဆွဲခံဘ့ၣ်န့ၣ် တလီၤတဲာ်လၢတကျါလဲၣ်, နတၢ်ဒုးစ့, ဆွဲမူဒၢပၠးထံလီၤ, စ့မ့ၢ်ပုၢ်ဝဲၢ် လဲၤလဲၤလဲၤ ကၠီဖိဟံးဒုးကွၢ် မူဒၢ မူဒၢ ကၠီဖိဟံးဒုးကွၢ်နီၤ ပုၢ်ဝဲၢ်နီၤ, တၢ်ဘၣ်မူဒၢယၤ, သ့စုဒၢယၤဒီး, အိၣ်မူဒံးမူဒံး, ဆွဲမူဒံးလဲၣ် ပုၢ်ဝဲၢ်ကွၢ်ဘိဘိလဲၣ်, ကတဲာ်က့လဲၣ်, အိၣ်မၤထံယဲ, နကွၢ်အဖိလဲၤလဲၤကွၢ် ပုၢ်ဝဲၢ်ဖိ, ယၤအဖိလဲၤလဲၤထံဧါ, ထါစ့ဧါ, တၢ်လီၤကွံာ်ပုၢ်ဝဲၢ်ဖိ, ပျၢ်လီၤဘၣ်ယၤလီၤ, ဘၣ်တမံၤဘၣ်, ဝဲတ့ၢ်လၢကၠီစုဒ်, ဆါဘၣ်, လၢပူၤဆါနီၤ ဆါဘၣ်, ဆါဘၣ်လၢပူၤဆါဘၣ်, ပုၢ်ဝဲၢ် ကွၢ်ဝံၤလၢာ်လံနီၤ, ဘၢဖးဒိၣ်တခါအံၤ, ဘၢဖးဒိၣ်တခါအံၤနီၤ, ဘၣ်ဆွဲခံဘ့ၣ်နီၤ, လဲၤညါဝီမဲာ်တဘ့ၣ်နီၤ, ဆွဲခံဘ့ၣ်ဒ်ဖီၣ်ချၢနီၤ, အမ့ၢ်ညါတဘ့ၣ်ဖီၣ်တချုးဘၣ်, ကၠီဖိက့ၤလၢဒဲလီၤ ကွၢ်ဘၣ်တကိးလၢဒဲထံလီၤ ပုၢ်ဝဲၢ် ကဖီမတၤဒ်နီၤ ကတ့အီၤမတၤဒ်ကွၢ်ဘၣ်တကိးနီၤ, Let's go. ပုၢ်ဝဲၢ်ဖိ ဟဲက့ၤတုၤလၢဒဲလံနီၤ, ဆွဲမူတဘ့ၣ် ဝဲတ့ၢ်ဝဲကၠီဖိစုလံဆါညါ, နီၤပုၢ်ဝဲၢ်, ကထီၣ်ဝံၤလၢဒဲ ကတ့အီၤတၢ်အီၣ်နီၤပုၢ်ဝဲၢ်နီၤ, ပုၢ်ဝဲၢ်လၢလဲၤကွၢ်ဘၢနီၤ န့ၢ်ညၣ်ဖိပျံၤနီၤ, ညၣ်ဖိပျံၤဟဲက့ၤလီၤအါဒံးဘၣ်, ညၣ်ဖိပျံၤခါဒ်ကမၤအီၣ်လဲၣ်, တယီလၣ်မး, ဘၣ်ဘၢအီၣ်လဲၣ်တယီလၣ်နီၤ ပုၢ်ဝဲၢ်နီၤ, ပုၢ်ဝဲၢ်ဖိ သရၣ်ပဒိၣ်မံလၢဒဲပူၤကနၤဒီး, လၢဖံ, လီၤဘှံးန့ၣ်, နထီၣ်ကစၢၢ်အါတဂ့ၤ လူၢ်နီၢ်တဲလံ ထီၣ်ကစၢၢ်အါတဂ့ၤ နတၢ်ချံမးနမၤဆ့ကၤတဘၣ်မးလၢဖံ, တဂီၤညါနသၢဃံသးတခွံဘၣ်မး ပှၤမုၢ်ဘၣ်ဖျိးစက့ၤဘၣ်, နပုၢ်ဖိဖိလဲၣ် နီၢ်မုၣ်မၤက့ၤမ့ၣ်အူဝံၤလံနီၤ ဒိးထံချီလံနီၤ, ယနီၢ်မုၣ်ကမၤကလဲၣ် မၤအီၣ်မတၤဒ်တဲတဘၣ် ပစးထံနီၢ်မုၣ်ထံနီၤ မၤအီၣ်မတၤလံနီၤ ယခီမမါ, ယတ့အီၣ်မမါဟးဘှဲး, ယတၢ်ဒိးနီၤ, ဒ်သိးပှၤတ့အီၣ်ကိၣ်တုၤလီၤ တၢ်မ့ၢ်သးတမ့ၢ်ပှၤဆါဝဲလၢဆဲပူၤဘၣ်, ပကစၢ်တ့အီၣ်ယၤဒုး ပတ့အီၣ်လၢပအီၣ်ဝံၤဝံၤလီၤ. ပှၤနီၤ, တဂီၤညါလဲၤခွဲးညၣ်တန့ၢ်ဘၣ်လၢဘၣ်အီၣ်မမါနီၤ, ဘၣ်အီၣ်မမါလီၤ, တၢ်ကညီက့နီၤ, ဆိကမိၣ်ကမၤဖးန့ၢ်လၢ ဃုအီၣ်ညၣ်ဖးန့ၢ်လၢနီၤ, ညၣ်ဒ်တအ့ၣ်ကဖၢဒီး, ခွဲးအီၣ်တ့အ့ၣ်နီၢ်ဘ့ၣ်ဘၣ် ဘၣ်ဆ့ၣ်နီၤခိးဘၣ် တၢ်ဖိခွါအ့ၣ်ဘၣ်, လီၤဘှံး မ့ၢ်လၢဖံ တဂီၤညါနလူၢ်နီၢ်လၢခွဲးညၣ်တအ့ၣ်ဒီးလၢဖံ, ခွဲးညၣ်တဘၣ်ဘၣ်နီၤ, မံဘျဲလံဧါ, နီၢ်မုၣ်လုၢ်လီၤတၢ်ဒိးလံနီၤ ပုၢ်ဖိနီၤ, လၢပာ်ခဲဒီး ယကဒ့လီၤ, ယကမၤအီၣ်ထဲအဆံးဆံးဖိလိၣ်အံၤနီၤ, အဝဲဘၣ်ပၢလီၤတၢ်လၢမၤမၢ်ကျါ, အဝံၤနီၤ, ဒီးအီၣ်ဘၣ်နီၤလီၤဘၣ်, မ့ၢ်အီၣ်ဘၣ်ဒီး နစွဲကွၢ်ကတၢၢ်လီၤတၢ်ခါ, နီၢ်လၢဖးခဲဒီး နမၤအီၣ်ဒ်လဲၣ်, ယကဆှီလီၤ ဝံၤဘျီယကပၢလီၤတွဲတဘျီဃီဒံးတၢ်တခါအံၤလီၤ. နာ်က့တၢ်ခးဘၣ်ပၢဆိလၢညါကဲးဒီး မတၤခးလဲၣ် မတၤဒုခးလဲၣ်. တကိးကးသၣ်. တကိးကးသၣ်. ဘၣ်ပၢဆိလၢညါတကဲး အဝဲဘၣ်ဘၢစဲးဖိ. ယဖိအိၣ်ဒီးကိးကးသၣ်ဒီဒူၣ်မးဖိအိၣ်နကွၢ်. နီၢ်ဃီပျံၤပျံၤန့ၣ်နီၤ. ဘဲဘဲတဘဲဘဲန့ၣ် လၢမၤမၢ်သရၣ်န့ၣ် အိၣ်ထံန့ၣ်လဲၤလဲၤလီၤ. တၢ်ဒိး နီၢ်အီၣ်မး နီၢ်အီၣ်မး တၢ်ဒိးတခါအံၤဒုး ပၢလီၤဒုး. ပြံပြံဖိလီၤ. ဒီးဖိဖိနီၤ ဖးခဲ ဖးခဲ ခီလီၤပျံၤပျံၤနီၤ ဖိနီၤ. ဖိဖိ အဘိခွံ ဘီကလီၤနီၤ ဖိနီၤ တပှၢ်ဘၣ်နီၤ. ဖိဖိ ဖိဆိကမိၣ်ကမၣ်လၢအပှၢ်နီၤ တပှၢ်ဘၣ်နီၤ ဖိဖိနီၤ. အံၤ စီလီၤပျံၤပျံၤမ့ၢ်ကသ့ ကဆူလီၤလၢမၤမၢ်ပူၤနီၤ ဆူလီၤ ဖျၢလီၤ ဆူလီၤလၢမၤမၢ်ပူၤ ဆူလီၤလၢမၤမၢ်ပူၤနီၤ ဖိဖိနီၤ. စီလီၤဝံၤလံနီၤ ဖိဖိနီၤ. မၤမၢ်ပှဲၤဘိန့ၣ်နီၤ. ဃိးဘိနီၤ. အကဲတဘိကနၤနီၤနီၤ. ဖိဖိထံချါလၢ်လီၤ. ပှၤတဂီၤညါဒုး အီၣ်မးမးနီၤ ဖိဖိနီၤ မၤဘၣ်ဝဲဖိဖိဖိ. ဃုတၢ်နုးစံး တမ့ၢ်တၢ်နုးစံးဒီး ဘၣ်ဟးက့ၤအီၣ်မးမးန့ၣ် ဖိဖိ. နပၢလီၤဆၣ်န့ၣ်နီၤ. ပၢလီၤဆၣ်လီၤလံနီၤ အဆၣ်လီၤဒီး ယီၢ်ဖျါလီၤဂ့ၤလံ ဖိဖိဖိ. ဖၢလီၤခဲလၢာ်န့ၣ်နီၤ အဆၣ်န့ၣ်. ဒီးဖိဖိဖိလဲၣ် ဖးခဲဒီးလီၤလံနီၤ ဖိဖိနီၤ ဖးခဲဒီးနီၤ. ဖိဖိဖိ ပှၢ်ဘျီဘျီယဲနီၤ. မၤမၢ်လၢဖးခဲဒီးလၢ ကိးကးသၣ်နီၤ ဖိဖိနီၤ. ယနီၢ်မုၢ်စုလီၤနီၤ ဖိဖိ ယနီၢ်မုၢ်စုလီၤဝံၣ်မးနီၤ. မၤမၢ်န့ၣ် ပှၤကညီတၢ်အီၣ်. ပှၤကညီတၢ်အီၣ်ဧါ. မၤအီၣ်ကဲကဲ မ့ၢ်ယူၤတၢ်အီၣ်ဘၣ်နီၤ. ပှၤကညီမုၢ်ဒုး ပှၤကညီတၢ်အီၣ်နီၤ. မံလံဧါ. မံလံမ့ၢ်ဧါ. မံလံ. ဖိဖိမံလံနီၤ ကၠီလီၤလီၤ ဖိဖိဖိ. ဖိဖိမံလံအီၣ်လီၤ ကအီၣ်လီၤ ဖိဖိဖိ. တၢ်ကပၢၤဒုးဖးန့ၣ်နီၤ. တနံၤညါဒုးတၢ်အီၣ်တခါနီၤ ဖိဖိနီၤ. ဖိဖိဖိလၢယနီၢ်မုၢ်ဘျၢလီၤလံနီၤ ဖိဖိဖိနီၤ. ဘျၢလီၤမၤမၢ်တခါ. တဘျီညါဒုး တဂီၤညါဒုး မၤမၢ်တခါနီၤ ဖိဖိနီၤ. တနံၤညါအီၣ်ဒၣ်တၢ်အီၣ်မံအါဒိၣ်မးနီၤ. အညၣ်ဘၣ် ဒုးဖဲဖးန့ၣ်ယလီၤ. တနံၤညါ တမၤလၢဆီညၣ်လၢၤဘၣ်နီၤ. မၤကဲလၢမၤမၢ်နီၤ. ဆီညၣ်မၤလၢၤဘၣ် ညၣ်ကိၢ်ဒုးတမၤလၢၤဘၣ် မၤဒ် ကိၢ်တမၤလၢၤဘၣ်နီၤ. ဘိကမၤလၢမၤမၢ်လီၤ ဝဲလီၤကစဲးဘိထီမးလီၤ. ဝဲ ကိးလၢနီၤ အခိၣ်လၢပုၢ်ဒ့ဒီးဟဲက့ၤဒံး က့ၤနီၢ်မုၢ်န့ၣ် လၢက့ၤနီၢ်န့ၣ် ဘၣ်ကိးလၢ ပူဖိဖိလဲၣ် ပုၢ်ဒ့ ပုၢ်ဒ့အီၣ်တၢ်တဟဲဘၣ်နီၤ အဝဲမၤတၢ်ကမူ ကဲ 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 ကိးလၢ ကိးလၢ နီၢ်မုၢ်မၤမၢ်မး ထံလီၤကွဲ ထံလီၤ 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 တၢ်တမ့ၢ်လီၤကီၢ်သူလ့ၤ ကီၢ်သူလ့ၤ ကီၢ်သူလ့ၤ အီၣ်ဘျဲ အီၣ်ဘျဲလီၤ ပူဖိဖိနီၤ အီၣ်လီၤ အီၣ်ဘၣ်တကိးမၤမၢ်နီၤ အီၣ်လီၤတထံအံၤ ပၢ်လၢ နဆိကမိၣ်တဝံၣ်အီၤန့ၣ် အဘိထီမး ဘၣ်အီၣ်တမံၤမံၤန့ၣ်လီၤ ခီနီၤ ခိးတၢ်တဝံၣ်ဘၣ်ကဲဒ် ကိးအီၣ်ဒီးပူဖိဖိတဘူၣ် တကူၣ်ညါတဖံး နစံၣ်ဘှီ တၢ်ဖါတံၢ်ခီၣ်ဖ့ၣ်ဧၢ, တနံၤညါအီၣ်ဂ့ၤမးမးလီၤနီၤ, တဖီမ့ၢ်မိၢ်လၢၤဘၣ်နီၤ, ပခိၣ်သူအီၤ, ခိၣ်သူအီၤယၤ အီၣ်မးမးယၤ သးတလိၤဘၣ်အဘိက့ၣ်န့ၣ်, ဘိသ့ၣ်ထီ မၤမးသ့ၣ်အဝံၣ်မး, တမ့ၢ်ကိၣ်တ့ၢ်ဝဲ, မၤမး, ပှၤကညီကစၢ်တ့ မၤမးကိၣ်တ့ၢ်လီၤ နီၤ, ဝံၣ်မးဒီး, ယပုၢ်ဝဲၢ်ဝဲဒၣ်, ကိးကး ဝံၣ်ဒီး, ကိးကး, တနၤဒီး, ကွၢ်, သရၣ်ခီၣ်ဖ့ၣ်ဧၢ, နကွၢ်သးကညီၤပှၤလၢယၤ, နကွၢ်အီၣ်ဂ့ၤမးမးလီၤ, မ့ၢ်သးကညီၤဝဲန့ၣ် ကိးလၢကိးစး ပကွဲးအီၣ်ဂ့ၤမးမးအံၤ, ကိးတဂ့ၤနီၤ, ကိးတဂ့ၤနီၤ, ခဲမုၢ်ဆ့ၣ်န့ၣ်န့ၣ်, တနၤလီၤ, တနၤ ခဲမုၢ်ဆ့ၣ်လ လါပှဲၤဒီး, ဃံပာ်ဘၣ် ခဲမုၢ်ဆ့ၣ်တလါပှဲၤဒီး ဘၣ်မ့ၢ် ဘၣ်တၢ်သးလၢၤဘၣ်, ဒ်ကတဲ, ကိၣ်ညါ, ကိၣ်ဒိၣ်လၢ အီၣ်တၢ်ဒီးအါယၤန့ၣ်, ဘၣ်ဆၢန့ၣ် ပုၢ်ဝဲၢ်ဆၢ, ဝံၣ်တဝံၣ်, ဝဲ, အပာ်ဒၣ်လဲာ်, တၢ်ဒီးန့ၣ်လဲၣ်, ဖးခဲဒီး, ဖးခဲဒီးဆၢတဆံးဘၣ်န့ၣ်, ဖးခဲဒီးဆၢယဲ, ကိးကးသၣ်ဆၢတၢ်ယီၤ, ကိးကးသၣ်ဆၢယဲ ဆၢခါခါ, ယိၤန့ၣ်အီၣ်တၢ် အီၣ်မဲာ်ချၢဒီး, တၢ်လၢတဲပူပူဒဲးန့ၣ် အီၣ်မဲာ်ချၢဒီး, အီၣ်မ့ၢ်ယသးဝဲသးခိၣ်ကလီဘျီဒီး, ကဘီဘီဘီလီၤနီၤ. လၢဖဲန့ၣ်, ယံာ်လဲၣ် ယံာ်လီၤလၢဒီး, တၢ်, တၢ်ကိးယၤဘၣ်မၤလၢတၢ်ချၢကၠိမးမးက့ၤ, ဆိကမိၣ်လၢတၢ်န့ၣ် တၢ်အီၣ်တဂ့ၤဘၣ် နမ့ၢ်စးဖျိးဝဲတၢ်ချၢဂၤဒီး, မ့ၢ်စးဝဲလဲၣ်, မၤမးသံတိလီၤ, အိၣ်မးမံ, မၤလီၤခီဒ်, ယကဘိၣ်လီၤ, ယအီၣ်တလၢၤဘၣ်, အီၣ်ခီနီၤ, မၤမးယအီၣ်တလၢၤဘၣ်နီတဘျီ, ဘိၣ်အီၣ်ဒီး, ဘၣ်ထံကၠီၣ်, အိၣ်ကဲဝဲလဲၣ်, ဘၣ်လံ, ဒီးပုၢ်ဖိဖိ, ပှၤ, တနံၤညါဒီး ကၠီပိၢ်ဟးဃုတၢ်နုၢ်စ့ တအိၣ်ဝဲဘၣ်နီၤ, တၢ်လီၤဆီဒ်တအိၣ်နီတမံၤဘၣ် ပုၢ်ဖိဖိ, အိၣ်ဃုအီၣ်တၢ်ဒိးတၢ်လၢ်ဟးက့ၤတ့အီၣ်တၢ်မၤမးနီၤ ပုၢ်ဖိဖိနီၤ, ပုၢ်ဖိဖိကမၤကတၢၢ်တၢ်ဂီၤမူဘၣ်အံၤနီၤ ပုၢ်ဖိဖိနီၤ, နံၤညါအံၤ, အီၣ်ယၤလီၤကိးဒံကိးဂၤနီၤ, ကိးအီၣ်မၤမးတနီၤ အီၣ်မ့ၤတနီၤ, ဘၣ်သး, ကဖီလၢမ့ၤလၢတၢ်ညၣ်နီၤ, ကိးနီၤနီၤ ဘၣ်သးအီၣ်လၢမၤမးတၢ်ဒူၣ်အံၤ, အါနံၤအါမျိုးလီၤနီၤ, အါဂၤလၢအါမျိုး, ကိးဒံကိးဂၤ, မၤကတၢၢ်ဝဲလီၤ, ကဲဖိဒံဖိသ့ၣ် ကဲလီၤနီၤ ကမၤကတၢၢ်တၢ်အိၣ်မူကွဲးနီၤ, အိၣ်လၢယံၤအိၣ်လၢဘူး ဒိၣ်ဒိၣ်ဆံးဆံး, ဒိၣ်ဆံး, ဘီပှၤကိးဒံကိးဂၤ အိၣ်ဆူၣ်အိၣ်ချ့, သူၣ်ကံၢ်သးပှၢ်ကိးဒံကိးဂၤ အိၣ်လၢယံၤအိၣ်ဘူးနီၤ, အီၣ်ဘၣ်တကိးမၤမးန့ၣ်နီၤ, အီၣ်မၤမးလီၤန့ၣ် တဆီဒံနီၤ, ဆီဒံတကးညါလီၤ, တမၤမးတကးယီၤ, တမ့ၢ်တဘိၣ်ခွဲးဘၣ်တဒီကးညါ မုၢ်အဖါတံၢ်ဒီး တၢ်လီၤက့လီၤကၠီဝဲဘၣ် နာ်က့ဒီး ဃုအီၣ်တၢ်ဒီး အိၣ်ဒီးအီၣ်ဘၣ်ဘျီဘျီ အီၣ်ဘၣ်ဘျီဘျီ နာ်က့ဒီး ဟဲက့ၤအီၣ် ဝံၣ်ဝံၣ်ဘျီဘျီ ဝံၣ်ဝံၣ်ဘျီဘျီယဲ နာ်က့ တၢ်ဘျုးတၢ်ဖှိၣ် မုၢ်အဖါတံၢ်ကိးဒံကိးဒဲးလီၤ လၢကွၢ်ပ YouTube န့ၣ်မး မၤစၢၤဝဲယဲမး ဒ်သိးလၢဟံၣ်ကမျၢၢ်ကၢဝဲယဲ တၢ်ဘျုးတၢ်ဖှိၣ် ကိးဒံကိးဒဲး မုၢ်အဖါတံၢ် တၢ်ဘျုးတၢ်ဖှိၣ်ဘၣ်သီခါညါန့ၣ်, တၢ်တနံၤညါန့ၣ် ပအီၣ်မၤမးလီၤ, မၤမးနာ်က့သ့ၣ် ဝံၣ်မးနီၤ, အဝဲ ပစံးဘျုးစံးဖှိၣ်ဘၣ်သု လၢသုကွၢ်ပတၢ်အိၣ်မူနီၤ, ခါဆူမဲာ်ညါနီၤ, ဒ်သိးပက ဒုးအါန့ၢ်အလီၢ်ဒံးနီၤ, လၢ ဟ့ၣ်ဂံၢ်ဘါသကိးပှၤ, ဟ့ၣ်ဂံၢ်ဘါသကိးပှၤနီၤ, လၢပတၢ်, လၢပဒုးတၢ်အိၣ်မူအကျါနီၤ, ဒီးလၢသုတၢ်အိၣ်မူပူၤနီၤ, ပဆၢမုၢ်လၢ်လၢကစၢ်ယွၤကဆိၣ်ဂ့ၤသုနီၤ, လဲၤတၢ်ဒီးသုလၢသုတၢ်အိၣ်မူပူၤ လၢသုတၢ်လဲၤက့ၤက့ၤမးနီၤ, ကစၢ်ယွၤကမၤဝဲန့ၢ်သုတၢ်လၢဘၣ်သ့ၣ်တဖၣ်နီၤ, ကစၢ်ယွၤဆိၣ်ဂ့ၤသုကိးဂၤဒဲး တၢ်ဘျုး အမ့ၢ်, ပုၢ်ဖိဝဲၢ်ဖိနီၤ, ဂီၤညါဒီး တၢ်အီၣ်ဒီး ပှၤကညီဖိလၢအီၣ်ကၢ်အံၤနီၤ ပုၢ်ဖိနီၤ ဖုအီၣ်ဘၣ်အီၣ်ဘၣ်အံၤ ဖုဘၣ်ဝဲဒီးအီၣ်ဘၣ်နီၤ ပုၢ်ဖိနီၤ တၢ်နၢဆံဒုနီၤ အဝဲ တၢ်ဘျုးဖးဒိၣ်နီၤ ဖုဘိးဖိလၢဟ့ၣ်ဒုးဂံၢ်ဘါ ကွၢ်တၢ်မူ ကိး like ကိး share ကိး subscribe နီၤ အိၣ်ဆူၣ်အိၣ်ချ့ ပုၢ်ဖိဝဲၢ်ဖိမုၢ်အဖါတံၢ်ကိးဂၤဒဲးနီၤ တၢ်ဘျုးဖးဒိၣ်ကိးဂၤဒဲးနီၤ Bye bye.